ဘၣ်ဒံးလီၤ. တဘျီဃီဖဲ ယနီၣ်တဲယၤလၢပဝဲဟံၣ်ဖိဃီဖိသ့ၣ်တဖၣ် ပကဘၣ်ဟံးတၢ်ရဲၣ်တၢ်ကျဲၤန့ၣ် ယကဘၣ်ဟ့ၣ်တၢ်ကစီၣ်. ဖဲန့ၣ်န့ၣ် ယသ့ၣ်နီၣ်ထီၣ်က့ၤ ဖဲလၢယထီၣ် Sunday School ယအိၣ်ဝဲဒၣ် 8 တီၤ 9 တီၤ 10 ခါန့ၣ် ယလဲၤထီၣ် Sunday School လၢပကူကၠိဒီး သရၣ်မုၣ်ဆဲန့ၣ် အဝဲသ့ၣ် အဝဲသိၣ်လိပှၤဘၣ်ဃးဒီးလံာ်စီဆှံ ဒီးအဝဲခဲကဲထီၣ်သရၣ်မုၣ်ဒိၣ်လံ. အဝဲမ့ၢ်သိၣ်လိပှၤလံာ်စီဆှံန့ၣ် ယကနၣ်အီၤမုာ်, ဂၤဒ်သိးယထံၣ်အီၤဖျိဖျိဖျါဖျါ, ဒီးမ့ၢ်တဲဘၣ်ဃးဒီးဝံသ့ၣ်တဖၣ်အဂ့ၢ်န့ၣ် ယကနၣ်အီၤမုာ်. အဃိသတးန့ၣ် ဖဲယသ့ၣ်နီၣ်ထီၣ်က့ၤ ဝံခဲလၢာ်အကျါန့ၣ် ယသ့ၣ်နီၣ်ဝဲဒၣ်ဝံတဂၤ လၢအဝဲအတၢ်လဲၤခီဖျိ ဒီးဘၣ်ထွဲဒီးပတၢ်အိၣ်သးလၢကီၢ်ပယီၤခဲအံၤ တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဃိသတးန့ၣ် ယအဲၣ်ဒိး ဒ်သိးယသး ထိၣ်ဃဲၤယၤလၢယကဘၣ်တဲဝံတဂၤအံၤအတၢ်လဲၤခီဖျိအဂ့ၢ်န့ၣ်လီၤ. ဘၣ်သ့ၣ်သ့ၣ်န့ၣ် ယတၢ်သ့ၣ်ညါဘၣ်ဃးဒီးလံာ်စီဆှံအဂ့ၢ်န့ၣ် တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်သနာ်က့န့ၣ် ဖဲယဖးဒီးဒိးန့ၢ်ဘၣ်အီၤ ယၤတၢ်ဂံၢ်တၢ်ဘါအသိးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလၢမုၢ်တဟါညါအံၤန့ၣ်လီၤ. ဒီးဘၣ်သ့ၣ်သ့ၣ် တၢ်ကစီၣ်တခါအံၤန့ၣ် တအိၣ်ဝဲဒၣ် အဆၢဖိအဆၢဒိၣ် တအိၣ်ဘၣ်. ကမ့ၢ်ဝဲဒၣ် a real story ဘၣ်ဃးဒီးဝံတဂၤအတၢ်လဲၤခီဖျိအမ့ၢ်အတီ လၢအတၢ်ဘၣ်ကွၢ်ဆၢၣ်မဲာ် ဘၣ်ဃးဒီး ထံကီၢ်တၢ်အိၣ်သးန့ၣ်လီၤ. ဒီးတၢ်ကစီၣ်အခိၣ်တီန့ၣ်ဟ့ၣ်လီၤမ့ၢ်ဝဲဒၣ် ကစၢ်ဧၢ, နအိၣ်ဖဲလဲၣ်. တၢ်ကတိၤဖိတဘီအံၤန့ၣ် ပသုအီၤညီနုၢ်ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤ ဖဲလၢပဟံၣ်ဖိဃီဖိ ပှၤလၢပအဲၣ်ဘၣ်အီၤ လဲၤပူၤကွံာ်ဟီၣ်ခိၣ်အခါမ့ၢ်ဂ့ၤ, ဖဲလၢပအိၣ်ဒီးပဒ့ၣ်ကမၢ်အခါ လၢပတၢ်ဖံးတၢ်မၤတဘၣ်ဘျိးဘၣ်ဒါအခါ တနီၤနီၤဖဲလၢပလီၤတဲာ်တၢ်ဒီးစဲးအခါ, ဒီးတနီၤနီၤန့ၣ် ဖဲလၢ ပထိၣ်သတြီၤလီၤပသးဒီးပှၤဂၤအတၢ်အိၣ်မူဒီးပဆိကမိၣ်လီၤပသးလၢ ပတၢ်တလၢတပှဲၤဘၣ်ဒီးကစၢ်ယွၤတအိၣ်ဒီးပှၤအခါန့ၣ် ပသုကွၢ်ဘၣ်ကစၢ်ယွၤ, ကစၢ်ဧၢ, နအိၣ်ဖဲလဲၣ်န့ၣ်လီၤ. ဘၣ်သ့ၣ်သ့ၣ်ပှၤတနီၤနီၤဒုးကစံးဝဲဒၣ် ဒ်သိးယမိၢ်န့ၣ် ယမ့ၢ်သုကွၢ်တၢ်ဒ်အံၤသ့ၣ်တဖၣ် အဝဲတအဲၣ်ဘၣ်. ဒီးဘၣ်သ့ၣ်သ့ၣ်ပှၤတနီၤနီၤစ့ၢ်ကီးကတဲဝဲဒၣ် ခီဖျိလၢပသူၣ်ဂ့ၢ်သးကျိၤတဖၣ်န့ၣ် တၢ်ပာ်စီဆှံသးစှၤအဃိသတးန့ၣ် ပသုကွၢ်ကစၢ်ယွၤ, ကစၢ်ဧၢ, နအိၣ်ဖဲလဲၣ်, ဘၣ်မနုၤဃိနတမၤစၢၤပှၤလဲၣ်. ဘၣ်သ့ၣ်သ့ၣ် ပှၤကဆိကမိၣ် ဘၣ်ဆၣ်တနီၤနီၤဒုး ခီဖျိလၢအတၢ်သူၣ်ဘၣ်တံာ်တာ်သးဘၣ်တံာ်တာ်အါတလၢဒီးတဲဝဲတသ့တလၢာ်လၢဆၢကတီၢ်န့ၣ် အဝဲသ့ၣ်တဖၣ်ကတိၤတၢ်ဒီးကစၢ်ယွၤ ဒီးကသုကွၢ်ဘၣ်ဝဲဒၣ်ကစၢ်ယွၤန့ၣ်လီၤ. တမ့ၢ်ထဲလၢပဝဲပှၤမုၢ်ဆ့ၣ်မုၢ်ဂီၤသ့ၣ်တဖၣ်သူဝဲတၢ်ကတိၤဘၣ်. ပကထံၣ်ဘၣ်လၢလံာ်စီဆှံအပူၤန့ၣ် ဝံတဂၤစ့ၢ်ကီး အဝဲသူဝဲတၢ်ကတိၤတခါအံၤ, ဒီးဝံတဂၤန့ၣ်အမံၤမ့ၢ်ဝဲဒၣ်ဝံဃဘးကူာ်န့ၣ်လီၤ. ဒီးဝံဃဘးကူာ်န့ၣ် မ့ၢ်ဝံမတၤတဂၤလဲၣ်. ဝံဃဘးကူာ်န့ၣ် လၢဧ့ၤဘြံၤအကျိာ်န့ၣ် ပသ့ၣ်ညါလၢအမ့ၢ်ဝဲဒၣ် Ambrose အခီပညီန့ၣ် တၢ်သးစွံကတုၤ တၢ်ဖီၣ်ဃာ်ဟံးဃာ်ဒၣ်တၢ်သးစွံကတုၤ, ဒီးဒ်အဝဲအမံၤအသိးန့ၣ် ပကထံၣ်ဘၣ်လၢလံာ်စီဆှံအပူၤန့ၣ် အဝဲမ့ၢ်သံကွၢ်ကစၢ်ယွၤတၢ်န့ၣ် စွံကတုၤလီၤ. အဲၣ်ဒိးမၤန့ၢ်ဝဲတၢ်စံးဆၢလီၤ. ဖီၣ်ဃာ်ဝဲဒၣ်ဟံးဃာ်ဝဲဒၣ်ကျၢၤကျၢၤလီၤ. တုၤလၢကမၤန့ၢ်ဝဲတၢ်စံးဆၢတစုလီၤ. ပမ့ၢ်ဖးဝဲဒၣ်ဝံဃဘးကူာ် ဒီး 3 ဆၢဒိၣ်န့ၣ် ပကထံၣ်ဘၣ်န့ၣ်လီၤ. ဘၣ်မနုၤဃိသတး အဝဲဘၣ်သံကွၢ်ဝဲဒၣ်ကစၢ်ဧၢ, နအိၣ်ဖဲလဲၣ်န့ၣ် လၢအဝဲသ့ၣ်အစိၤဆၢကတီၢ်ခါန့ၣ် တၢ်မနုၤကဲထီၣ်သးလဲၣ်န့ၣ် တၢ်မၤဟးဂူာ်မၤဟးဂီၤသ့ၣ်တဖၣ်အိၣ်ထီၣ်ဝဲဒၣ်, ဒီးပှၤတတီတလိၤသ့ၣ်တဖၣ်န့ၣ် မၤနၢၤဝဲဒၣ်ပှၤတီပှၤလိၤသ့ၣ်တဖၣ် ဒ်သိးလၢ ပကီၢ်ခဲအံၤလၢပဘၣ်ကွၢ်ဆၢၣ်မဲာ်အသိး, ဒီးတၢ်အ့ၣ်လိာ်ဆိးက့လိာ်သ့ၣ်တဖၣ်န့ၣ်က့ အါထီၣ်ဂီၤထီၣ်အဆၢကတီၢ် ဒီးပှၤတဂၤဒီးတဂၤဒုးလီၤယၤလိာ်အသး, တၢ်တတီတလိၤသ့ၣ်တဖၣ်အိၣ်ထီၣ်ဝဲဒၣ် တၢ်စံၣ်ညီၣ်န့ၣ် ဘၣ်တၢ်ဘိးကဒါက့ၤအီၤအဆၢကတီၢ်န့ၣ်လီၤ. အဃိသတးန့ၣ် ဝံဃဘးကူာ်န့ၣ် ကွၢ်ဝဲဒၣ်တၢ်အိၣ်ဝးတရံးသ့ၣ်တဖၣ်န့ၣ် တမ့ၢ်လၢၤဘၣ်. အဝဲသးလီၤဘှံးလီၤတီၤတုၤဒၣ်လဲာ်န့ၣ် အဝဲဃ့ဘါထုကဖၣ်ဝဲဒၣ်, ကစၢ်ဧၢ, နအိၣ်ဖဲလဲၣ်, ယကဘၣ်ကိးထီၣ်နၤဆံးအံၤလဲၣ်, ဘၣ်မနုၤနထံၣ်ယၤလၢ နဒုးထံၣ်ယၤလၢတၢ်ကိၢ်တၢ်ဂီၤဒ်အံၤသ့ၣ်တဖၣ်လဲၣ်. တၢ်မၤအသးဒ်အံၤန့ၣ် နကွၢ်ကဲဘၣ်မနုၤလဲၣ်. အဝဲသံကွၢ်ဒၣ်ကစၢ်ယွၤလၢတၢ်သူၣ်လီၤဘှံးသးလီၤတီၤအပူၤန့ၣ်လီၤ. ဖဲန့ၣ်ကစၢ်ယွၤစံးဆၢဝဲ, ကစၢ်ယွၤစံးဆၢဝဲဒၣ်, တဲဒၣ်တဘၣ်ဘၣ်ယိၣ်တၢ်တဂ့ၤဝံဧၢ. အခဲအံၤန့ၣ် ယဟ့ၣ်လီၤတၢ်စိတၢ်ကမီၤလၢပှၤဘၤဘူၤလိၣ်ဖိသ့ၣ်တဖၣ် လၢကလဲၤဒီးစံၣ်ညီၣ်ဝဲဒၣ်ပှၤယူဒၤန့ၣ်လီၤ. အဝဲသ့ၣ်ကလဲၤမၤပျံၤမၤဖုးဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဘီန့ၣ်ဝံဃဘးကူာ်န့ၣ် တနၢ်ပၢၢ်ဝဲဘၣ်. အဝဲဃ့ဝဲဒၣ်ဒ်သိးလၢကစၢ်ယွၤကထံၣ်ဝဲတၢ်ကီတၢ်ခဲ ဒီးကပတုာ်ကွံာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်, တၢ်ဟးဂူာ်ဟးဂီၤသ့ၣ်တဖၣ်, တၢ်တတီတလိၤသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤစံးဆၢအီၤန့ၣ် တနၢ်ပၢၢ်ဝဲဘၣ်. ဘီအဝဲန့ၣ် စီၤတကးတဲာ် ပမ့ၢ်တဲန့ၣ် ကဒူးကဒ့ၣ်က့ၤဒၣ် complain ထီၣ်ဝဲကစၢ်ယွၤ, ယဃ့ဘါထုကဖၣ်ဒ်အံၤ ကစၢ်ယွၤစံးဆၢအီၤဒီးယၤလၢ တၢ်ဟ့ၣ်လီၤဝဲဒၣ်တၢ်စိတၢ်ကမီၤလၢပှၤဘၤဘူၤလိၣ်ဖိသ့ၣ်တဖၣ် လၢကလဲၤစံၣ်ညီၣ်ပှၤယူဒၤဖိဘၣ်မနုၤလဲၣ်. ဘီန့ၣ် အဝဲန့ၣ်ခံဘျီတဘျီဘီသုကွၢ်ဒီးဝဲ အသးတမံဘၣ်. ဘီသုကွၢ်ဒၣ် ယွၤဧၢ, နဟ့ၣ်လီၤတၢ်စိတၢ်ကမီၤလၢပှၤဘၤဘူၤလိၣ်ဖိသ့ၣ်တဖၣ်လၢအကစံၣ်ညီၣ်ပှၤန့ၣ်မ့ၢ်လံ. ဘၣ်ဆၣ်အီၤန့ၣ် အဝဲသ့ၣ်အီၤန့ၣ် မ့ၢ်ပှၤလီတၢ်ဝ့ၤတၢ် ပှၤအၢပှၤသီတဖၣ်ဒီး နဝံသးစူၤအီၤကဲဒ်လဲၣ်. ဘၣ်မတၤနဟ့ၣ်လီၤတၢ်ခွဲးတၢ်ယာ်လၢကဘၣ် ဟဲဒီးစံၣ်ညီၣ်ဝဲပှၤယူဒၤန့ၣ်လဲၣ်. တုၤဒၣ်လဲာ်န့ၣ် အဝဲသ့ၣ်န့ၣ် မၤနးမၤဖှီၣ်စ့ၢ်ကီး ပှၤလၢအတီအလိၤသ့ၣ်တဖၣ်ဒၣ်လဲာ်န့ၣ်လီၤ. နပာ်ပှၤဂီၢ်မုၢ်သ့ၣ်တဖၣ် ဒ်ညၣ်မ့တမ့ၢ်တၢ်ဖိဃၢ်တဖုအသိးလၢပှၤပၢအီၤတအိၣ် အကစၢ်တအိၣ်ဘၣ်လဲၣ်. အဝဲသုကွၢ်ဒီးဝဲ တသးမံဝဲဘၣ်, ဘၣ်မနုၤတနၢ်ပၢၢ်ဝဲကစၢ်ယွၤအတၢ်စံးဆၢဘၣ်. ဖဲန့ၣ်န့ၣ် ခံဘျီတဘျီဘၣ်ကစၢ်ယွၤစံးဆၢကဒါက့ၤအီၤဒ်လဲၣ်န့ၣ်, တၢ်ဆၢကတီၢ်တဘၣ်ဒံးဘၣ် လၢကလၢထီၣ်ပှဲၤထီၣ်ဘၣ်, ဝံဧၢ. တၢ်လၢယဒုးနဲၣ်နၤလၢကလၢထီၣ်ပှဲၤထီၣ်န့ၣ် အတၢ်ဟဲန့ၣ်ကအိၣ်ဖျါဝဲဒၣ်ဃၢ ဘၣ်ဆၣ်အိၣ်ခိးအီၤတက့ၢ်. တၢ်အံၤကမၤသးသပှၢ်ကတၢၢ် ဒီးတသုးနံၤသုးသီဘၣ်. ပှၤတတီတလိၤတဖၣ်န့ၣ် တမူဘၣ်ဝဲဘၣ်. မ့မ့ၢ်ပှၤတီပှၤလိၤန့ၣ် ကမူဝဲလၢအတၢ်သးတီဒီးကစၢ်ယွၤအဃိန့ၣ်လီၤ. အိၣ်ခိးတက့ၢ်, ကစၢ်ယွၤစံးဆၢန့ၣ်လီၤ. ဖဲန့ၣ်လၢခံကတၢၢ်န့ၣ် ပကထံၣ်ဘၣ်က့ၤလၢဝံဃဘးကူာ် ဖဲလၢဒိးန့ၢ်ဘၣ်ဝဲတၢ်စံးဆၢခံဘျီတဘျီဝဲန့ၣ် အဝဲဃ့ဘါထုကဖၣ်က့ၤဝဲဒၣ် ဘီဒုန့ၣ် အဝဲနၢ်ပၢၢ်ထီၣ်က့ၤတၢ် ဒီးအဝဲန့ၣ်စံးထီၣ်ပတြၢၤက့ၤကစၢ်ယွၤ အဝဲလၢတၢ်စံးထီၣ်ပတြၢၤက့ၤကစၢ်ယွၤဝဲ နၢ်ပၢၢ်ထီၣ်က့ၤဝဲဒီးစံးထီၣ်ပတြၢၤကစၢ်ယွၤအဘျုးအဖှိၣ် ဒီးအိၣ်ဒီးတၢ်နာ်ဂၢၢ်ကျၢၤ ဒီးခိးဝဲဒၣ်ကစၢ်ယွၤအတၢ်သူတၢ်ကျဲ လၢကကျဲၤတၢ်လၢအဝဲသ့ၣ်အထံအကီၢ်အဂီၢ်န့ၣ်လီၤ. ဒီးပကထံၣ်ဘၣ်က့ၤ အဝဲတဲဝဲဒ်လဲၣ်န့ၣ် လၢလံာ်စီဆှံမ့ၢ်က ပှၤပၢၤလီၢ်ဆ့ၣ်နီၤဖးဝဲအသိးန့ၣ် ချၢၣ်ဒၢမ့ၢ်တဆိးဘၣ်ဆၣ်, တၢ်သၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘဲဘၣ်ဆၣ်, ဒီးစံၣ်ဧိၤပှဲၤဧိၤမ့ၢ်တဟ့ၣ်ထီၣ်ဘုဧိၤဟုဧိၤဘၣ်ဆၣ်, ကယဲၢ်သိတဖၣ်ဒၣ်လဲာ်မ့ၢ်သံကွံာ်ဒီး ဂီၤဘုၣ်ဂီၤဖံးတအိၣ်လၢ ကပိာ်တဖၣ်အပူၤဘၣ်ဆၣ်, ယကအိၣ်ဒံးဒီးတၢ်သူၣ်ခုသးခုဒီးတၢ်သူၣ်ဖှံသးညီန့ၣ်လီၤ. သ့ၣ်ညါဝဲဒၣ် ကစၢ်ယွၤန့ၣ်ကမၤစၢၤက့ၤအီၤ, တၢ်မုာ်မးမုာ်တအိၣ်လၢအဆၢကတီၢ်, တၢ်တတီတလိၤတအိၣ်လၢအဆၢကတီၢ်, ပှၤအါဂၤဘၣ်ကီဘၣ်ခဲအဆၢကတီၢ်ဒၣ်လဲာ်န့ၣ် ယကစံးထီၣ်ပတြၢၤကစၢ်ယွၤဒီးယကမုၢ်လၢ်ဝဲ, ဘၣ်မနုၤလဲၣ် ကစၢ်ယွၤန့ၣ်ကအိၣ်ဒီးတၢ်သူတၢ်ကျဲၤတခါလၢပဝဲအဂီၢ်လၢကမၤတၢ်လၢပဂီၢ်န့ၣ်လီၤ. ဖဲန့ၣ်အဝဲစံးထီၣ်ပတြၢၤကစၢ်ယွၤဒီး အဝဲဃ့ဘါထုကဖၣ်န့ၣ်လီၤ. ပမ့ၢ်ကွၢ်က့ၤဝံဃဘးကူာ်အတၢ်အိၣ်မူန့ၣ် လီၤဂာ်ဒ်ပဝဲသ့ၣ်တဖၣ်ပတၢ်အိၣ်မူန့ၣ်လီၤ. အါစုအါဘျီဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်န့ၣ် ပဃ့ဘါထုကဖၣ်တၢ်, ပဃ့ဘါထုကဖၣ်ဘၣ်ဆၣ်သနာ်က့န့ၣ် လီၤဂာ်ဒ်ကစၢ်ယွၤန့ၣ် တစံးဆၢပတၢ်ထုကဖၣ်ဘၣ်. ဘၣ်သ့ၣ်သ့ၣ်မ့ၢ်ပကမၤပသးဒ်ဝံဃဘးကူာ် အဝဲဃ့ဘါထုကဖၣ် ဘၣ်ဆၣ်သနာ်က့န့ၣ် တၢ်လၢအအိၣ်ဝးတရံးအီၤသ့ၣ်တဖၣ်န့ၣ် အိၣ်ထဲတၢ်ကီတၢ်ခဲ တၢ်တတီတလိၤသ့ၣ်တဖၣ် ဒီးတၢ်အ့ၣ်လိာ်ဆိးက့လိာ်သ့ၣ်တဖၣ်ဒ်န့ၣ်ဘျီန့ၣ်န့ၣ် ဖဲလၢနပာ်ဝဲဒၣ်တၢ်ဒ်အံၤသ့ၣ်တဖၣ် ဒိးန့ၢ်ကစၢ်ယွၤဘီန့ၣ် ကစၢ်ယွၤစံးဆၢနၤနာ်က့န့ၣ် နတနၢ်ဟူတဘျီတခီၣ်အိၣ်. အဃိသတးန့ၣ် ဝံဃဘးကူာ်သိၣ်လိစ့ၢ်ကီးပှၤလၢ ပကဘၣ်မ့ၢ်ပှၤသ့ၣ်တဖၣ်လၢ တၢ်ဒ်လဲၣ်ဂ့ၤဒ်လဲၣ်ကဲထီၣ်အသးသ့ဘၣ်ဆၣ် ပကမၤမ့ၢ်ပှၤသ့ၣ်တဖၣ်လၢ ခိးကွၢ်ကစၢ်ယွၤအတၢ်သူတၢ်ကျဲသ့ၣ်တဖၣ်န့ၣ်လီၤ. ဒီးယထံၣ်က့ၤခီဖျိလၢတၢ်ဒ်အံၤသ့ၣ်တဖၣ်အဃိသတးန့ၣ်န့ၣ် လၢပထံပကီၢ်တၢ်အိၣ်သးစ့ၢ်ကီးလီၤဂာ် ဒ်သိးဝံဃဘးကူာ်အတၢ်အိၣ်သးအတၢ်လဲၤခီဖျိအသိး, ဒီးယထံၣ်ဘၣ်လၢခီဖျိလၢ ပယီၤသ့ၣ်တဖၣ် သုးသ့ၣ်တဖၣ်အံၤ အဝဲသ့ၣ်ဟံးန့ၢ်ဆူၣ်ဝဲဒၣ် တၢ်ပၢတၢ်ပြးအဃိသတးန့ၣ် ယထံၣ်ဘၣ်က့ၤလၢပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပဘါယွၤအါထီၣ် လၢတၢ်ကီတၢ်ခဲပူၤလၢ်လၢ ကဲထီၣ်တၢ်ဂ့ၤ too bad to be true အဆိုးထဲကအကောင်း, ပထံၣ်ဘၣ်က့ၤလၢခဲအံၤလၢခၠီကီၢ်တဖၣ် ကဆ့ၣ်ကီၢ်တဖၣ်စ့ၢ်ကီး အဝဲသ့ၣ် ဃ့ဘါထုကဖၣ်ဒၣ် ပဝဲကိးနၤဒဲးတနီၤနီၤစ့ၢ်ကီး ပဒုၣ်တၢ်အီၣ်တၢ်အီ ယဲစ့ၢ်ကီးန့ၣ် ယပျံၤတၢ်, ယပျံၤတၢ်စိၤဒၣ် လၢယဖိသၣ်အံၤတၢ်လဲၤခီဖျိအသိးန့ၣ် ယတအဲၣ်ဒိးက့ၤတုၤက့ၤလၢယဖိသၣ်အတၢ်အိၣ်မူဘၣ်. ယပျံၤတၢ်အဃိသတးန့ၣ် ယဘၣ်ယိၣ်လီၤ မ့ၢ်သုမ့ၢ်မၤနၢၤတၢ်ဒုးမး ယအိၣ်ဒီးယစ့ဒီးကက့ကဲနီၤ ပှၤကဟဲဝးတရံးနဟံၣ်ဒီးကျိဝးဧိၤ နကပျံၤတၢ်ဖုးတၢ် တၢ်ဘၣ်ယိၣ်န့ၣ်အါ, အဃိသတးန့ၣ် ယသ့ၣ်ညါလီၤသး ယဃ့ဘါထုကဖၣ်အါ, ဘၣ်တနံၤတနၤန့ၣ် ပမံဒီးနၣ်ရံၣ်ဆံဆံတနၣ်ရံၣ်ဒီး ပှၤလူၤတၢ်ဘျၣ်, တၢ်သီၣ်တၢ်သဲဒီး ယမံက့ၤတန့ၢ်ဒီး ယဘါယွၤဒီးနၤလီၤ. ယဘါယွၤဒီးနၤဘၣ် ယဘါယွၤဘၣ် ယက့ၤမံတန့ၢ်ဘၣ် ယက့ၤဆ့ၣ်နီၤဘါယွၤ, ယဘါယွၤက့ၤမံဆ့ၣ်နီၤဘါယွၤ, ယပျံၤတၢ်ဒီးနၤတုၤလၢဂီၤခီ ယတဲယမိၢ် ယမံတန့ၢ်ဘၣ် အဝဲတဲယၤ နကဘၣ်လဲၤလၢ စိတ်ရောဂါသရၣ်သ့, နဘၣ်အီ စိတ်ရောဂါ ကသံၣ်ဖီၣ် မ့တမ့ၢ် ရှံမးမုၣ် အကသံၣ်ဖီၣ် အဲၣ်စ့ဒီးအီ ဘၣ်မံ, အဃိသတးန့ၣ် ပပျံၤတၢ်မံအါန့ၣ် ပဘါယွၤဆူၣ်ထီၣ် အဃိသတးန့ၣ် too bad to be true အဆိုးထဲကအကောင်း ဖဲလၢပပျံၤတၢ် ပဘၣ်ယိၣ်တၢ် တၢ်ကီတၢ်ခဲမံဘၣ်ဘၣ် ပဘါယွၤအါထီၣ် အခဲကမ့ၢ်စ့ၢ်ကီး ကစၢ်ယွၤအတၢ်သုးတၢ်ကျဲၤတခါလၢပဂီၢ်, ဒီးတၢ်ခံမံၤတမံၤယထံၣ်ဘၣ်က့ၤလၢ ယသကိးပယီၤဖိသ့ၣ်တဖၣ်န့ၣ် အခဲအံၤတီၣ်ထီၣ်ဝဲလၢ Facebook န့ၣ် အဝဲသ့ၣ်နၢ်ပၢၢ်အါထီၣ်ဝဲဒၣ်ကလုာ်ဒူၣ်သ့ၣ်တဖၣ်အတၢ်ကီတၢ်ခဲ, ယထံၣ်ဘၣ်ဒီးယသကိးသ့ၣ်တဖၣ်စိၤ အဝဲသ့ၣ်ဃ့ဝံသးစူၤသ့ဝဲဒၣ် ကလုာ်ဒူၣ်သ့ၣ်တဖၣ် အခဲအံၤပနၢ်ပၢၢ်လံသုတၢ်ကီတၢ်ခဲလံ သုတၢ်တူၢ်ဘၣ်ခီၣ်ဘၣ်န့ၣ် လၢညါခီပတထံၣ်ဘၣ်. အဃိသတးတၢ်ခဲလၢာ်မၤအသးန့ၣ် ယဆိကမိၣ် မ့ၢ်တၢ်ဂ့ၤလၢပတနၢ်ပၢၢ်ဘၣ်န့ၣ်လီၤ. အဃိသတးန့ၣ် ဝံဃဘးကူာ်အပူၤန့ၣ် အဝဲန့ၣ် ယမၤလိန့ၢ်ဝဲဒၣ်တၢ်မၤလိဃုဘီ, တၢ်တၢတဘီန့ၣ်မ့ၢ်ဝဲဒၣ် ကစၢ်ယွၤအကျဲန့ၣ် တမ့ၢ်ပကျဲဘၣ်ဆၣ် ပနာ်န့ၢ်အီၤသ့လၢလၢပှဲၤပှဲၤလီၤ. တၢ်ခံမံၤတမံၤအံၤန့ၣ် ဖဲပထံၣ်လၢပမၤတသ့လၢၤဘၣ်အဆၢကတီၢ် ပစုကတၢၢ်ခီၣ်ကတၢၢ်န့ၣ် ကစၢ်ယွၤအိၣ်ဝဲဖဲန့ၣ်လီၤ. တၢ်သၢမံၤတမံၤန့ၣ်အံၤန့ၣ် ကစၢ်ယွၤသးလီလၢပကန့ၢ်ဘၣ်ထဲတၢ်ဂ့ၤတၢ်ဆိၣ်ဂ့ၤ လၢတၢ်ကီတၢ်ခဲအပူၤအဆၢကတီၢ်ဒၣ်လဲာ်န့ၣ်လီၤ. တၢ်လွံၢ်မံၤတမံၤ တလိၣ်လၢပကသ့ၣ်ညါနၢ်ပၢၢ်ကစၢ်ယွၤအတၢ်သုးတၢ်ကျဲၤတဖၣ်ဘၣ်. ထဲဒၣ်တမံၤလၢပကဘၣ်နာ်န့ၢ်အီၤဒီးခိးကွၢ်လၢ်စ့ၢ်ကီး အတၢ်မၤလီၤလးသ့ၣ်တဖၣ်န့ၣ်လီၤ. ဒီးတၢ်ယဲၢ်မံၤတမံၤန့ၣ် တၢ်သူၣ်ခုသးခုဒီးတၢ်ဃူတၢ်ဖိးန့ၣ် တဒိးသန့ၤအသးလၢပတၢ်အိၣ်သးသ့ၣ်တဖၣ်အဖီခိၣ်ဘၣ်. ခီဖျိလီၤလၢကစၢ်ယွၤအဃိန့ၣ်လီၤ. တဘျီတခီၣ်န့ၣ် ပဃုတၢ်သူၣ်ခုသးခုတၢ်ဃူတၢ်ဖိး အခဲအံၤစိၤ ပပျံၤတၢ်ဆူၣ်ဒီးပပျံၤ ဘၣ်ပဘၣ်ယိၣ်တၢ်စိၤ တၢ်မုာ်တၢ်ခုၣ်တအိၣ်ဒီးပှၤဘၣ်. ဒီးပဒိးသန့ၤပသးဖဲန့ၣ်အခါန့ၣ် တၢ်မုာ်တၢ်ခုၣ်တအိၣ်ဒီးပှၤဘၣ်. ဘၣ်ဆၣ်သနာ်က့ ဖဲလၢပကွၢ်ကစၢ်ယွၤအခါန့ၣ် တၢ်ဒ်သ့ၣ်တဖၣ်န့ၣ် ပသးခုဝဲသ့လၢတၢ်ကီတၢ်ခဲအပူၤန့ၣ်လီၤ. တၢ်ဃုမံၤတမံၤအံၤန့ၣ် ယတၢ်ဆၢကတီၢ်လၢယတိာ်ပာ်တဖၣ်န့ၣ် မ့ၢ်ယတၢ်တိာ်ပာ်, ဘၣ်ဆၣ်ကစၢ်ယွၤအတၢ်တိာ်ပာ်တဖၣ်န့ၣ် မ့ၢ်တၢ်လၢတၢ်ပှဲၤလီၤ. ပတိာ်ဃာ်တၢ်အါမးလီၤ. ယဲစ့ၢ်ကီးန့ၣ် ယတိာ်ပာ်တၢ် ယဆိကမိၣ် COVID မုၢ်ဝံၤဒုန့ၣ် ယကထီၣ်က့ၤကၠိ, ယတိာ်ပာ်တၢ်တခါတခါလၢယတၢ်တိာ်ပာ်န့ၣ် ဒ်အံၤဒ်န့ၣ်ဒ်န့ၣ်, ဘၣ်ဆၣ်တုၤလၢအဆၢကတီၢ်ဘၣ်န့ၣ် သုးအီၤန့ၣ် လဲၤဟံးန့ၢ်ဆူၣ်တၢ်ပၢတၢ်ပြးဘၣ် တၢ်ဆၢကတီၢ်န့ၣ်တံာ်တာ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဝဲဒၣ် သးတၢ်တိာ်ပာ်န့ၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. အဃိသတးန့ၣ် တၢ်လၢအဂ့ၤဒိၣ်န့ၢ်ဒံးအန့ၣ်န့ၣ် ကအိၣ်န့ၢ်ယနာ်သပှၢ်ကတၢၢ်န့ၣ်လီၤ. လၢခံကတၢၢ်န့ၣ် ဝံဒ်ယအဲၣ်ဒိးစံးဒ်လီၤ, ဝံဃဘးကူာ်န့ၣ် အဝဲစးထီၣ်ဝဲဒၣ်တၢ်ထုကဖၣ်ဒီးတၢ်ကဒူးကဒ့ၣ် တၢ်သံကွၢ်ကစၢ်ယွၤ, ဘၣ်ဆၣ်သနာ်က့န့ၣ် ပကထံၣ်ဘၣ်က့ၤလၢအဝဲမၤကတၢၢ်ဝဲဒၣ်ဒီးတၢ်စံးထီၣ်ပတြၢၤ တၢ်နာ်ယွၤ, ဒီးသ့ၣ်ညါဝဲဒၣ်လၢယွၤန့ၣ် သ့တၢ်လၢာ်ဒီးဟ့ၣ်အီၤတၢ်ဂံၢ်တၢ်ဘါသ့န့ၣ်လီၤ. အဃိ ပဝဲလၢအမ့ၢ်ပှၤခရံာ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ် ပကဒူးကဒ့ၣ်တၢ်လီၤ. ယဲစ့ၢ်ကီး ယကဒူးကဒ့ၣ်တၢ် တဘျီတခီၣ်ယတဲ ဒီးမုၢ်နံၤခံကတၢၢ်မုၢ်ဘၣ်န့ၣ် ပကသ့ၣ်ညါခီဖျိလၢပထံၣ်ဘၣ်တၢ်အိၣ်သးလၢပခိၣ်ပဃၢၤဒီးဘၣ်မူ ကစၢ်ယွၤန့ၣ် ဒုးထံၣ်ဆိပှၤကီၢ်ပယီၤတဘ့ၣ်ဒီး တဝံၤလၢ်လၢ် ယတဲန့ၣ် ယမိၢ်တအဲၣ်ဘၣ်. ပကဒူးကဒ့ၣ်တၢ်ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် ခဲအံၤပကထံၣ်ဘၣ်က့ၤလၢဝံဃဘးကူာ်သိၣ်လိပှၤအသိးန့ၣ် အဝဲမ့ၢ်စးထီၣ်ဝဲဒၣ် အတၢ်ထုကဖၣ်လၢတၢ်ကဒူးကဒ့ၣ်ဘၣ်ဆၣ်သနာ်က့န့ၣ် အဝဲမၤကတၢၢ်က့ၤဝဲဒၣ်လၢတၢ်စံးထီၣ်ပတြၢၤအသိးန့ၣ် ပဝဲကိးဒံနီၢ်ဂၤဒဲးစ့ၢ်ကီး ပကမ့ၢ်က့ၤပှၤသ့ၣ်တဖၣ်လၢစံးထီၣ်ပတြၢၤယွၤ ဒီးပကခိးသကိးဒ်ကစၢ်ယွၤတဲဒၣ် ခိးတၢ်ဆၢကတီၢ်တဘၣ်ဒံးဘၣ်အသိးန့ၣ် ပကခိးလၢကစၢ်ယွၤကသူၣ်ဒၣ်ကျဲၤဒၣ်လၢပတၢ်အိၣ်မူအဂီၢ် လၢပဟံၣ်ပဃီအဂီၢ် ဒီးလၢပထံပကီၢ်အဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤက့ၤကိးဒံနီၢ်ဂၤဒဲးတက့ၢ်.